အဲနီၤ ပှၤသးပှၢ်လၢညါဝဲဒၣ် အထိၣ်နီၣ်ဒွးနီၣ်ဝဲဒၣ်မူခိၣ်ကလံၤသီၣ်ဂီၤနီၤ, မူခိၣ်လံၤသီၣ်ဂီၤန့ၣ် အကဲဝဲဒၣ် အကွၢ်ဝဲဒၣ်လၢတခိးမဲာ်မး, အကဲ ကဲပှၤသးပှၢ်လၢညါကွၢ်တခိးမဲာ်နီၤ ယကနဲၣ်ပၠးသုနီၤ, အယဲန့ၣ် အခီၣ်ထံးန့ၣ် မူခိၣ်စူၤအါနီၤ တၢ်နံၣ်ယဲ မူခိၣ်စူၤအါန့ၣ် အဝဲမၤသးတၢ်လိၣ်န့ၣ် အန့ၣ်အသူအါမး, အသူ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 ဘျီဒုနကွၢ်အံၤ ဖဲဖဲတီၤအဘီ, တၢ်အဘီလိၣ်အီၤန့ၣ် အကဲမူခိၣ်တစူၤအါဘၣ် အကဲတၢ်ယီၤထီၣ်, တၢ်တစူၤလၢၤဘၣ် တၢ်ယီၤထီၣ်ကဲကဲနီၤ, အယဟဲက့ၤသူဒီးဖဲတီၤ, ဟဲက့ၤသူဒီးဖဲန့ၣ် မူခိၣ်စူၤဒီးလံဧါ, စူၤဒီးကအိၣ်ဒီး တလါ, စူၤယီၤစူၤယီၤဖဲန့ၣ်, ဘျီဒုဖဲလၢအကတၢၢ်ခါဒီး အယီၤထီၣ်ကဲ အယီၤထီၣ်ဘျီနကွၢ်အံၤ အဘီ သူဘီသူဘီယီၤကဲကဲ စူၤကဲကဲယါန့ၣ်မး, အကဲန့ၣ် ပှၤသးပှၢ်လၢညါန့ၣ် အဝဲကွၢ်ဝဲဒၣ် မူခိၣ်ကလံၤသီၣ်ဂီၤလၢတခိးဖိအမဲာ်လီၤမးနီၤ, တခိးဖးဒိၣ်န့ၢ်ဘၣ် ဘၣ်မ့ၢ်တခိးဖိလီၤ, တၢ်လၢတခိးဖိန့ၣ် မိၢ်ပှၢ်ဖံဖုလၢညါန့ၣ် အဝဲမ့ၢ်မၤန့ၢ်န့ၣ် အဝဲအကွၢ်မူခိၣ်ကလံၤသီၣ်ဂီၤလဲၤလဲၤလီၤ, အယဲ ဖိသၣ်လၢခံမ့ၢ်တသ့ၣ်ညါဘၣ်ကျါဒီး ပပျးန့ၢ်အီၤမး, အကဲဒ်သိး အယီၤန့ၣ် အသူအါလိာ်န့ၣ် မူခိၣ်စူၤအါ, အဘီလိာ်အီၤန့ၣ် မူခိၣ်စူၤတစူၤအါဘၣ်မး, အယဲသူဒီးဖဲခါန့ၣ် မူခိၣ်စူၤအါဒီးကဲး, အဘီဒီးဖဲခါန့ၣ် မူခိၣ်စူၤယီၤစူၤယီၤထီၣ်တကဲးကဲးကဲဝဲ, တၢ်န့ၣ်လီၤနီၤ.